မူဝဲဒၣ်လီၤတိၢ်လီၤယံၤသ့ၣ်တဖၣ်လၢပှၤသးဘိစီဆှံဒီးပှၤစံးဘျုးနၤလၢနအဲၣ်ပှၤနပာ်လုၢ်ပှၤ, ဒီးနဆိၣ်ဂ့ၤပှၤ နကတဲာ်ကတီၤသးဆိၣ်ဂ့ၤလၢအတီတီလၢပဂီၢ် ကိးဆၢကိးတီၤတဲာ်နၤတီနုာ်လီၤတကတီၢ်စဲး, မ့ၢ်နဘျုးနဖှိၣ်နသးတဘူၣ်ဘၣ်ဒီး ပကထံၣ်သုကမၤသးဝဲဘၣ် ပဟဲထံၣ်ဘၣ်လၢနကလုၢ်ကထါ, ဒ်သိးပကနၢ်ဟူဘၣ်နကလုၢ်ကထါ ဒီးပကဘူၣ်ထီၣ်မၤထွဲအီၤဒ်ပှၤသးစီဆှံ, မၤကဆှီထီၣ်က့ၤပကသးလၢနနီၢ်ခိခဲလၢာ် သူဘၣ်ဒ်နတၢ်ကီတၢ်ခဲတနံၤ, ပကကဲဘျုးကဲထီၣ်တၢ်ကပီၤ တၢ်ပတၢ်သရူးတၢ်ကမၣ်ခဲလၢာ်, ဒီး နဲၣ်လိပကျဲဖီၣ်ဃာ်ပစုဆှၢပှၤတုၤလၢနအိၣ်တ့ၢ် ခီဖျိကစၢ်ယ့ၣ်ၡူးခရံာ်မံၤ စံးဘျုးနၤပၢ်အဆိ အဆိသးခုစံးဘျုးက့ၤကစၢ်ယွၤနီၤ, ယဆိကမိၣ်လၢတနံၤညါအံၤန့ၣ် ယဟဲ တကဲဘၣ်မး, မ်ပ ယတသ့ၣ်ညါဘၣ် ယပၢၢ်လီၤဝဲလၢအိၣ်ဖျဲၣ်ကသ့ ဝံၤမးဝံၤ ဝံၤမးဝံၤ ဝံၤမးဝံၤလီၤ. လီၤဒ်ယဆိကမိၣ် ယကဘၣ်တဲလၢက့ၤလီၤမး ယက cancel က့ၤလီၤမး, ဘၣ်ဒီးယကဘၣ်မၢပတၢ်လဲၤ ဘျီယသ့ၣ်နီၣ် ယဆိကမိၣ် ယကမၢဖံအဲ ယဖံဖီန့ၣ် အဝဲရ့တ့ၢ်သးခီဖျိလီၤမး, အဘျီယဘါထုကဖၣ်လီၤ ယတဲကစၢ်ဧၢ မ့ၢ်လဲၣ်နီၤ, ယကလီၢ်လံာ်စီဆှံ ဝံၤဘျီဒီးယဘါထုကဖၣ် ယတဲ ယမၤတသ့ဘၣ်မး အခီပညီ ဒ်သိးယဖံတအိၣ်လၢၤဘၣ်, ဘျီဒီးယဃ့နီၢ်ကီၢ်လီၤ ဘျီဒီး ဒ်လဲၣ်ဘျီယဘါထုကဖၣ်တၢ်ဒီး လဲၤကိၢ်ကိၢ်ကံကံလီၤမး, အန့ၣ်ဘျီဒီး ဖဲန့ၣ်ဘျီန့ၣ် ဘျီဂၤတဘျီ တၢ်လၢ ယဘၣ်သးမံမး မ့ၢ်ယဘါထုကဖၣ်တၢ်ဟီ ယဆိၣ်ဂ့ၤဆိၣ်ဝါမး, ဘျီယဘါထုကဖၣ်လဲၤလီၤက့ၤခံဘျီဒီး ယဘါထုကဖၣ် ယနီၢ်ဘၣ်အ့ၣ် ယတၢ်ထုကဖၣ်ဟါလဲၤကဲအံၤ ယသ့ၣ်ညါလီၤ, ဘျီဖဲန့ၣ်န့ၣ် ယဂ့ၢ်တအိၣ်လၢနီၢ်ကီၢ်လီၤ, ဘျီဒီး ယဆိကမိၣ်တၢ်အံၤမ့ၢ်ဒ်လဲၣ် ခီလၢယတဲကစၢ် တနံၤညါဒ် ယသ့ၣ်ညါလၢယဘါယမၤတန့ၢ်ဘၣ်, ကတိၤတၢ်လၢနပှၤဂီၢ်မုၢ်လီၤ, ဘၣ်မနုၤန့ၣ် ယကဘၣ်လဲၤတဲနကလုၢ်ကထါ ယတဲအဃိသတးန့ၣ် မၤစၢၤယၤမး ဒ်သိးဒီး ယကလဲၤ ယဆၢထၢၣ်တနံၤတဂ့ၤ, ဒီးယဘါထုကဖၣ်ဝံၤဘျီ ယလဲၤဆၢထၢၣ်ဘျီ ယလဲၤအီၣ်မ့ၤလီၤတစဲး ယအီလီၤအံသၣ်ဆဲဖိစဲး အံသၣ်ဆဲထံ လဲၤခီၣ်က့ၤဖး ဘျီ ကစၢ်ယွၤန့ၣ်မၤတၢ်သ့ဘၣ်လီၤ. တၢ်လၢကစၢ်ယွၤန့ၣ် နမ့ၢ်ဃုအီၤလၢတၢ်သးဝံၣ်န့ၣ် ဘျီဒုး လီၤဂာ်ဒီးယတူၢ်ဘၣ်ဒီးတၢ်ဆါန့ၣ်ဟါမၢ်လီၤ. ဘျီဒုးယဂုာ်န့ၣ်ဟဲက့ၤထီၣ်လီၤ. ဘျီအီတၢ်ဝဲန့ၣ်ကစၢ်ကြၢးလၢယလဲၤလီၤ. အဃိသတးန့ၣ် ယဟဲနာ်က့န့ၣ် ယဟဲအိၣ်လီၤယိဖဲနိၣ်မူအံၤလီၤ. အတကံလီၤ ယဘၣ်ဆၣ်န့ၣ် လဲၤဟးဖုၣ်န့ၣ် တနံၤလီၤ. နာ်က့ဒီး ယတဲကစၢ် ယလဲၤအိၣ်လၢနစုပူၤလီၤ. အဃိန့ၣ် တနံၤညါအံၤန့ၣ် ယအဲၣ်ဒိးတဲသုလၢ တမ့ၢ်လၢယဟဲတဲတၢ်ဒီးသုဘၣ်. တနံၤညါန့ၣ် ပာ်ဒါမ့ၢ်ဝဲဒၣ် ကစၢ်ယွၤကတဲတၢ်ဒီးသုလိၤလိၤလီၤ. အဃိန့ၣ် ကနၣ်အီၤထံကစၢ် ဒီး မ့ၢ်သုကနၣ်မ့မ့ၢ်လၢအမ့ၢ်တီဒီး မ့မ့ၢ်လၢတၢ်လၢအကဲဘျုးန့ၣ် ဟံးန့ၢ်အီၤဒီးတိၢ်လီၤလၢသုသးပူၤဒီး မူထွဲဒီးမၤထွဲအီၤ, အဝဲန့ၣ်ကကဲဘျုးလၢသုဂီၢ်, ကကဲဘျုးလၢသုတၢ်အိၣ်ဖှိၣ်ဂီၢ်, ကကဲဘျုးလၢသုပှၤကလုာ်ဂီၢ်, ကကဲဘျုးစ့ၢ်ကီးလၢပှၤလၢအထံၣ်ဒီးသ့ၣ်ညါခရံာ် အဃိသတးန့ၣ် တနံၤညါန့ၣ် ဒ်တဲသုလီၤ. အဃိသတးန့ၣ် ယတၢ်ဂ့ၢ်မိၢ်ပှၢ်န့ၣ် ယပာ်လီၤအံၤမ့ၢ်ဝဲဒၣ် တၢ်ဘၣ်အုၣ်က့ၤဒီးတၢ်ဆူးတၢ်ဆါ ပမ့ၢ်ပှၤလၢမုၢ်မဆါတနံၤညါအံၤန့ၣ် ပှၤကူၣ်ဘၣ်ကူၣ်သ့အိၣ်ဂီၢ်မုၢ်ဂီၢ်ပၤ, ပှၤကူၣ်ဘၣ်ကူၣ်သ့န့ၣ်ဂီၢ်မုၢ်ဂီၢ်ပၤလီၤ. ပှၤအဲၣ်ဒိးမၤမတၤလဲၣ်လၢ လဲၤထီၣ်လဲၤထီ အဲၣ်ဒိးတ့ဒီးတၢ်မနုၤမနုၤနီၤ, အီၤကလုာ်ကလုာ်လီၤ. ပတလိၣ်တဲအါလၢၤဘၣ် သုသ့ၣ်ညါ, သုမ့ၢ်ပှၤကူၣ်ဘၣ်ကူၣ်သ့လီၤ. ဘၣ်မနုၤသုဟဲအိၣ်ဖဲန့ၣ် သုမၤလိဘၣ်တၢ်ကတီၢ်ဖိ, သုသ့ၣ်ညါတၢ်ဒီဒူၣ် အါအါဂီၢ်ဂီၢ်လီၤ. နာ်က့ဒီးသုဘၣ်သ့ၣ်ညါတခါလၢ တၢ်သူၣ်ဆးသးဆး, တၢ်သူၣ်ဆးသးဆးန့ၣ်န့ၣ် မ့ၢ်ဒ်လဲၣ်န့ၣ် တၢ်လၢတၢ်သူၣ်ဆးသးဆးန့ၣ်န့ၣ် အဝဲ ဒ်သိး အခီပညီန့ၣ် ပှၤလၢအသးဆးတဂၤန့ၣ် ပှၤမ့ၢ်တဲအီၤတဘျီလီၤအတိၢ်လီၤလီၤ. ဖီၣ်ဝဲစဲးကိးဘၣ်လီၤ. ကဘၣ်မၤဒ်လဲၣ်, ကဘၣ်လဲၤဒ်လဲၣ်, ကဘၣ်အီၣ်ဒ်လဲၣ်, ကဘၣ်စံၣ်စိၤဒ်လဲၣ်န့ၣ် သ့ၣ်ညါဝဲကိးဘၣ်န့ၣ် ပှၤလၢအသူၣ်ဆးသးဆး. အဒိလၢဟံၣ်တဖျၢၣ်အပူၤန့ၣ် ဖိတဂၤန့ၣ် မိၢ်ပၢ်မ့ၢ်တဲအီၤလၢဖိဧၢ မၤတဂ့ၤ, တၢ်ခါတဂ့ၤဘၣ်, တိၢ်လီၤဝဲလီၤ. အီ တၢ်ဝဲန့ၣ် မိၢ်ပၢ်တီယၤတဂ့ၤဘၣ်. အဃိသတးဒီးန့ၣ် ယအဲၣ်ဒိးတဲသုန့ၣ်မ့ၢ်ဘၣ်သ့ၣ်ညါန့ၣ် လၢပာ်ဃာ်ဒီးစီၤဒၤနံးယ့လး, စီၤဒၤနံးယ့လးန့ၣ် အဝဲမ့ၢ်ပှၤဒ်လဲၣ်တဂၤလဲၣ်မ့ၢ်န့ၣ် ပဖိဒိၣ်မုၣ် ကလံၤမုၣ် ဖးထီၣ်ဝဲဝံၤလံနီၤ, သုနၢ်ဟူဧါ မုၢ်ကဖးထီၣ်ဝဲ တ နၢ်ဟူဧါ, အဃိန့ၣ်န့ၣ်မ့ၢ် ပှၤမ့ၢ်ဖးလီၤလံာ်စီဆှံန့ၣ်ကနၣ်, ကနၣ်အီၤတူၢ်နီၤ, မ့ၢ်ဝဲန့ၣ်အတဲဝဲဒ်လဲၣ်, ဒၤနံးယ့လးအဆၢဒိၣ် 1 အဆၢဖိ 17, တၢ်လၢဖိသၣ်ခွါလွံၢ်ဂၤန့ၣ် ယွၤဟ့ၣ်လီၤအီၤလၢတၢ်သ့ၣ်ညါ, ကနၣ်မ့ၢ်ထံနီၤ, တၢ်သူၣ်ဆးသးဆး လၢကယဲၢ်တၢ်မၤလိ ဒီးတၢ်ကူၣ်သ့အကျါခဲလၢာ်လီၤ. အဝဲန့ၣ် ကစၢ်ယွၤဟ့ၣ်လီၤအဝဲသ့ၣ် တၢ်ကူၣ်သ့, တၢ်သူၣ်ဆးသးဆးဒီးတၢ်သ့ၣ်ညါ တမံၤတသ့. အဃိန့ၣ် ပှၤတဂၤန့ၣ်န့ၣ် သုမ့ၢ်ဖးနီၤ ပှၤသးစၢ်လၢန့ၣ် က့ၤဖးက့ၤဒၤနံးယ့လးန့ၣ်လီၤ. ဘၣ်မနုၤန့ၣ် ယမ့ၢ်တဲသုခဲန့ၣ် တအိၣ်ဒၣ်တလၢတပှဲၤဘၣ်. က့ၤဖးအီၤ ဖးလၢပှၤကညီကျိာ် က့ၤဖးလၢပဝါကျိာ်, ဒၤနံးယ့လး က့ၤဖး, သုမ့ၢ်တနာ်ထီၣ်န့ၣ် ဃ့ဘါထုကဖၣ်, ဘျီန့ၣ်ဖးဖးက့ၤ အဝဲန့ၣ်သုကနၢ်ပၢၢ်. အဃိန့ၣ် တၢ်လၢပှၤလွံၢ်ဂၤန့ၣ် လၢအကျါန့ၣ် စီၤဒၤနံးယ့လး အဝဲယဖးတနၢ်ပၢၢ်ခဲလၢာ်ဘၣ်. နာ်က့သုမ့ၢ်က့ၤဖးန့ၣ် သုကနၢ်ပၢၢ်အါန့ၢ်ယၤလံ. မ့မ့ၢ်သုမ့ၢ်က့ၤဖးန့ၣ် ဖးပှၤကညီဒီးကလၤဝါ, ကလၤဝါန့ၣ်လီၤတံၢ်ဒိၣ်ကဲး, ကလၤဝါလံာ်စီဆှံန့ၣ် သုမ့ၢ်ဖးန့ၣ် အဝဲလီၤတံၢ်ဒိၣ်န့ၢ်ဒံးပှၤကညီကျိာ်န့ၣ်, အဝဲန့ၣ်က့ၤဖး, သုဖးပှၤကညီတဘၣ်န့ၣ် က့ၤဖးလၢကလၤဝါကျိာ် အဝဲန့ၣ်န့ၣ် နီၣ်ဂံၢ်တၢန့ၣ် အဝဲမၤနၢၤလဲၣ်န့ၣ်, တၢ်လၢစီၤဒၤနံးယ့လးနီၣ်ဂံၢ်တၢန့ၣ် အဝဲမ့ၢ်ပှၤလၢအပာ်ဒိၣ်ယွၤ, အဝဲပာ်ဒိၣ်ယွၤ, ပာ်ဒိၣ်ယွၤအဃိသတးန့ၣ် အဝဲကဲထီၣ်ဘၣ်ခိၣ်နၢ်, ကဲထီၣ်ဘၣ်ပှၤကူၣ်ဘၣ်ကူၣ်သ့, ဘၣ်မနုၤန့ၣ် အဝဲပာ်ဒိၣ်ယွၤဒ်လဲၣ်န့ၣ်, တၢန့ၣ် အဝဲမ့ၢ်ပှၤတဂၤလၢ ရ့လိာ်သးလၢကစၢ်ယွၤ, ကဲပှၤလၢအဖးစီၤဒၤနံးယ့လးအကွံာ်ဒီးနၢ်ပၢၢ်ဝဲအခိၣ်ပှၤန့ၣ် လၢပှၤသးစၢ်တဂၤန့ၣ် သုသ့ၣ်ညါ, ဒၤနံးယ့လးန့ၣ် ဘါထုကဖၣ်တနံၤဘျီလဲၣ်. အဝဲ အဃိန့ၣ်န့ၣ် ပဘၣ်ကွၢ်လိအီၤလီၤ, ကွၢ်လိအီၤ, မ့ၢ်မံၤမ့ၢ်သ့န့ၣ်န့ၣ် တၢ်လၢအကြၢးဝဲပာ်ဝဲ, ဒီးမ့ၢ်တၢ်လၢအကဲဘျုးကဲဖှိၣ်လၢပဂီၢ်, ဒီးအကဲဘျုးကဲဖှိၣ်လၢတၢ်အိၣ်ဖှိၣ်ဂီၢ်, ကဲဘျုးကဲဖှိၣ်လၢ ပထံကီၢ်ပှၤကလုာ်အဂီၢ်သ့, ကဲဘျုးကဲဖှိၣ်လၢပှၤအါဂီၢ်ဂီၢ်သ့လီၤ. အဃိန့ၣ် သုဘၣ်ရ့လိာ်သုသးလၢကစၢ်ယွၤ, သုဘါထုကဖၣ်တနံၤဘျီလဲၣ်, ပှၤသးစၢ်တဂၤ သုကွၢ်သု သုဘါထုကဖၣ်တနံၤဘျီလဲၣ် ဒ်လဲၣ်, တၢ်စံးဆၢတအိၣ်ဘၣ်, ဂီၤတဘျီဟါတဘျီသုတဘါယွၤန့ၣ်ဘၣ်, တချုးမံန့ၣ်သုတဘါယွၤယၤ, ပၢၢ်လီၤန့ၣ်ဘါယွၤမ့ၢ်ဧါ, ပၢၢ်လီၤဘါယွၤ, သုတၢ်န့ၣ်ကမၣ်လၢာ်ကၠီနီၤ, မၤဒ်န့ၣ်တဂ့ၤနီၤ, အဃိန့ၣ်တနံၤညါအံၤန့ၣ်ဒီးတဲသုလၢ ကွၢ်လိစီၤဒၤနံးယ့လးနီၤ, တမ့ၢ်လၢယဟဲတဲသုလၢပှၤဒိယၤဘၣ်, ယၤခဲန့ၣ်န့ၣ် ယတဲသုလၢမုၢ်ကီၢ်လံ, ယဟဲတဲတၢ်ခဲန့ၣ် အိၣ်ဒၣ်လၢကစၢ်ယွၤအကလုၢ်ကထါတဲယၤသုလၢ အဃိန့ၣ်န့ၣ် ကျဲးစၢးနီၤ, သုဘၣ်ကျဲးစၢးလီၤ, နမ့ၢ်တကျဲးစၢးဘၣ်တမံၤဘၣ်, ဘၣ်မနုၤလဲၣ်န့ၣ်န့ၣ် စီၤဒၤနံးယ့လးန့ၣ် အဝဲန့ၣ် အတၢ်အိၣ်မူတၢ်လဲၤခီဖျိန့ၣ်မ့ၢ် နးဒိၣ်မး, အီဒိၣ်မး, သနာ်က့ဒီးအဝဲန့ၣ်န့ၣ် မ့ၢ်ပှၤတဂၤလၢ အအိၣ်ဒီးတၢ်, အဝဲတမ့ၢ်ပှၤလၢအအဲၣ်ယွၤချ့ယွၤဒီး အဝဲရ့လိာ်သးဒီးယွၤ, အဃိန့ၣ်တၢ်စံးထီၣ်ဘၣ် ခံခါတခါ, ခံခါတခါန့ၣ် အဝဲမၤနၢၤလဲၣ်န့ၣ်, အဝဲမ့ၢ်ပှၤတဂၤလၢပာ်လုၢ်ပာ်ပှ့ၤလိာ်အသး, အဝဲမ့ၢ်ပှၤတဂၤလၢအပာ်လုၢ်ပာ်ပှ့ၤလိာ်အသး, အဃိန့ၣ်န့ၣ် အဝဲပာ်လုၢ်ပာ်ပှ့ၤလိာ်အသးန့ၣ်န့ၣ် ပကထံၣ်ဘၣ်ဖဲ အဝဲန့ၣ် 1 ကရံၣ်သူး, 1 ကရံၣ်သူးအဆၢဒိၣ် 10, တိၢ်နီၣ်နီၣ်, 1 ကရံၣ်သူးအဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီး, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤနၢ်ကပီၤအဂီၢ်. ပကထံၣ်ဘၣ်လၢစီၤဒၤနံးယ့လးန့ၣ် အဝဲပာ်လုၢ်ပာ်ပှ့ၤလိာ်သး ဖဲအလဲၤအိၣ်လၢစီၤပၤအနိၣ်စီၤပၤခါန့ၣ်, ပှၤကမၤကွၢ်အီၤလၢအဝဲသ့ၣ်ပှၤ သ့ၣ်ဒီးအဝဲန့ၣ်န့ၣ်တဘၣ်ဘၣ်, အဝဲန့ၣ်ဃ့အီၣ်ဝဲဒၣ်တၢ်တီတၢ်လၤဒီးထံလီၤ. ဘၣ်မနုၤန့ၣ် အဝဲတဲ အခီပညီ တအဲၣ်ဒိးအီၣ်တၢ်ဘူၣ်တၢ်ဘါ, အဝဲပာ်သီဆှံလီၤအနူၢ်ဖိပာ်ကတီၤလီၤအသး လၢနီၢ်သးန့ၣ် အခီပညီ အဝဲလိၣ်ဘၣ်သးအဂံၢ်ဘါ, ဒီးအိၣ်ဒီးတၢ်သူၣ်မံသးမုာ် တၢ်သူၣ်ဒိၣ်သးခု ဒီးအဂၤတမံၤန့ၣ် အဝဲအိၣ်ဒီးတၢ်အိၣ်ဆူၣ်အိၣ်ချ့, ပမ့ၢ်အီၣ် ပမ့ၢ်အဃိန့ၣ် သုမ့ၢ်လဲၤလၢတၢ်ဆါဟံၣ် ပှၤလၢအဘၣ်ဆူးဘၣ်ဆါန့ၣ် ထီဘိက့ၤသရၣ်က့ၤတဲသု အီထံအါအါ အီထံအါအါလီၤ. အဃိန့ၣ်ဘၣ်အီထံ, ကဲပှၤလၢအမ့ၢ်ပၢၢ်ဒီးအီထံတခွးန့ၣ်အိၣ်မး, လၢမ့ၢ်ပၢၢ်ဒီးအီထံတခွး အီလီၤထံတခွးန့ၣ် အိၣ်ဧါ အိၣ်နီၤ, အဝဲန့ၣ်အဂ့ၤလီၤ, အဝဲန့ၣ် အနီၢ်နီၢ်ဘၣ်အီသၢခွး, ထံန့ၣ်ဘၣ်အီကလၢာ်ကလၢာ်, နအီပှၤ, နအီထီၣ်ဘးတလါခံလါန့ၣ် နသ့ၣ်ညါနတၢ်အိၣ်သးလီၤ, ဆီတလဲလီၤ. အဃိန့ၣ်န့ၣ် တၢ်လၢစီၤဒၤနံးယ့လးန့ၣ် အဝဲ ပကတဲန့ၣ် မ့ၢ်ပှၤတဂၤလၢ တၢ်လၢအကမၤဝဲတခါခါတုၤလၢတၢ်အီၣ်တၢ်အီတၢ်န့ၣ် အဝဲ ပာ်လုၢ်ပာ်ပှ့ၤ, ပာ်စီဆှံလၢကစၢ်ယွၤ, အဃိန့ၣ် မ့ၢ်ပှၤတဂၤလၢပာ်လုၢ်ပာ်ပှ့ၤလီၤ, ကတီၤတၢ်အိၣ်ဆူၣ်အိၣ်ချ့, ကွၢ်လီၤတၢ်အိၣ်မူအိၣ်ဂဲၤ ကဘၣ်ကတီၤတၢ်အိၣ်ဆူၣ်အိၣ်ချ့ဒ်လဲၣ်, ကဘၣ်အီၣ်ဘၣ်အီဒ်လဲၣ်, တၢ်အီၣ်လၢကြၢးအီၣ်တကြၢးအီၣ်, တၢ်လၢကြၢးအီတကြၢးအီ, အဝဲနီၤဖးဝဲ တဘၣ်တဲလၢတၢ်မိၢ် စပံးထံသံးအိၣ်ဂၤဂီၤတမိၢ် တၢ်မိၢ်တၢ်အီၣ်တၢ်မ့ၢ်ပှဲၤတတဲလၢၤဘၣ်လိၣ်, အဝဲ တၢ်ဖံးတၢ်ညၣ်လီၤ, အဝဲဃ့အီၣ်ဝဲဒၣ်တၢ်လီတၢ်လၤဒီး ထံ, ဘၣ်ဆၣ် စီၤပၤ, စီၤပၤအပှၤက့ပှၤလၢ စီၤပၤမါပှၤဃ့အီၤန့ၣ် အဝဲတဲ နမ့ၢ်မၤဒ်န့ၣ်န့ၣ် စီၤပၤမ့ၢ်သ့ၣ်ညါန့ၣ် ပှၤက အခီပညီပှၤက ကယၤတၢ်, ဘၣ်ဆၣ်နာ်က့ဒီးအဝဲတဲဒၣ် မၤကွၢ်အီၤ, စီၤဒၤနံးယ့လး တူၢ်ကီၤလီၤအသးဒူဒူ, လၢခံန့ၣ် အဝဲန့ၣ်န့ၣ် တုၤလၢပှၤမၤကွၢ်အီၤန့ၣ် အဝဲမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤန့ၢ်ဒံး ပှၤလၢအအီၣ်တၢ်ဖံးတၢ်ညၣ်အီၣ်စီၤပၤတၢ်အီၣ် ဒီးဒ်န့ၣ် ပှၤမၤကွၢ်လီၤအခိၣ်နူာ် ဒီးအတၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ် ပှၤအိၣ်လၢ စီၤပၤအထံအကီၢ်အတၢ်ပြၢတၢ်ပြးခဲလၢာ်လီၤ. အဃိန့ၣ် အဝဲန့ၣ် တၢ်န့ၣ်မ့ၢ်ပှၤတဂၤလၢအပာ်လုၢ်ပာ်ပှ့ၤ ဒီးလၢလီၤတၢ်, ခံခါတခါန့ၣ် အဝဲမ့ၢ်ပှၤတဂၤလၢအပာ်လုၢ်ပာ်ပှ့ၤလီၤ, ဒီးကတီၤတၢ်အိၣ်ဆူၣ်အိၣ်ချ့, အဃိန့ၣ် မုၢ်မဆါတနံၤညါအံၤ ယဆိကမိၣ်ဒုး ပှၤသူၣ်စၢ်သးဘီၣ်န့ၣ် ပဘၣ်တဲသူၣ်စၢ်သးဘီၣ် ပှၤသူၣ်စၢ်သးဘီၣ်န့ၣ် ဘၣ်ဒီး အီၣ်တၢ်တီတၢ်လၤကစှၤ, အီၣ်တၢ် အီထံဒီးကစှၤ, အဃိန့ၣ်မၤဂ့ၤကီး, မ့ၢ်အဲၣ်ဒိးဝဲသူၣ်န့ၣ် အခီပညီမၤဂ့ၤကီးန့ၣ် ဃုအီၣ်ဂ့ၤ ဃုထၢမး အခီပညီဃုထၢဂ့ၤတၢ်အီၣ်လၢ အဂ့ၤလၢပဂီၢ်, ဘၣ်မနုၤ တၢ်တီတၢ်လၤ မ့ၢ်သ့န့ၣ်န့ၣ် တၢ်တီတၢ်လၤန့ၣ် ပကဘၣ်ဃုထၢအီၤလၢ အသုတပာ်လီၤပတံၤပသီ တၢ်လၢတၢ်တီတၢ်လၤလၢအတပာ်လီၤပတံၤပသီသ့ၣ်တဖၣ်န့ၣ် ကပံာ်လၢလဲလီၤ အဝဲန့ၣ်နကီၢ်န့ၣ် မ့ၢ်နၤ energy ခဲလၢာ် ဒ်သိးထံ, ထံန့ၣ်အီလၢဂီၤခီ, အီကလၢာ်ကလၢာ်, အဝဲန့ၣ်န့ၣ် ကမၤဂ့ၤလီၤဝဲဒၣ်နသွံၣ်အဂီၤဖျၢၣ်, ကမၤအါလီၤနသွံၣ်အဂီၤဖျၢၣ်, အဃိတၢ်လၢနသွံၣ်ဂီၤန့ၣ် သွံၣ်ဂီၤဖျၢၣ်န့ၣ် သၢသီန့ၣ် အဝဲလီၤဆူအံလီၤ, မၤတၢ်ကတဲလၢာ်, အဃိန့ၣ်သုဘၣ်ကတီၤ သွံၣ်သၢသီတီၢ်ပူၤန့ၣ် နမ့ၢ်တကတီၤဘၣ်န့ၣ် အဝဲန့ၣ်န့ၣ် အဝဲဖျၢၣ်ကလိန့ၢ်ဘၣ်ဝဲဒၣ် သွံၣ်ဂံၢ်စၢ် နမ့ၢ်အီထံကလၢာ်ကလၢာ်ကိးနံၤဒဲးကိးနံၤဒဲးန့ၣ် အဝဲန့ၣ်န့ၣ် ကမၤဂ့ၤထီၣ်ဒၣ်နစဲး, ဒီးကမၤဂ့ၤထီၣ်ဝဲဒၣ်နသွံၣ်အဂီၤဖျၢၣ်န့ၣ်, ဘီဒ်န့ၣ် နဃိးဆူၣ်ချ့, နမ့ၢ်အီၣ်ကဒီးလၢတၢ်တီတၢ်လၤ လၢအခီပညီ fresh ဒီးလၢ တပာ်လၢပတံၤလၢၤမ့ၢ်နီၤ ဘၣ်ဃုထၢမ့ၢ် အဝဲန့ၣ်န့ၣ် ကကဲထီၣ်န့ၢ်နၤကသံၣ်ကသီလၢနဂီၢ် လၢတၢ်လၢအလိၣ်ဒီးနၤသ့ၣ်တဖၣ်, ဝံၤဘီဒ်န့ၣ် အဂၤတမံၤန့ၣ် ပဘၣ်အီၣ်ပဲချံ, ပဲချံလၢကစၢ်ယွၤတ့လီၤပာ်လီၤန့ၣ်ဒီး ပဲချံလၢ ပကကိးယၤ ပထီၣ်ချံအဂီၢ်တဖၣ်န့ၣ် ပကိးယၤ မၤသးဒ်သိးပှၤကလဲၤအပူၤတၢ် သုသ့ၣ်ညါလီၤ. ပတဲဝဲန့ၣ် ကဘၣ်အီၤတဘျီ ဘျီမ့တမ့ၢ်န့ၣ် အတၢ်ကတဲာ်ကတီၤ တလါတဘျီမ့ၢ်ဂ့ၤ တလါခံဘျီမ့ၢ်ဂ့ၤ အဝဲန့ၣ်ကမၤက့ၤလီၤနကလံၤ ဘျီဒ်န့ၣ်မ့ၢ်လီၤလၢနခိၣ်နူာ်လၢအဂ့ၤအီၤဒ်န့ၣ် နဘၣ်အီၤ တၢ်သးအိၣ်တခါ ပကိးလၢပှၤကိးအံၤကိးတဘၣ်ဘၣ် အဝဲ မၤသးဒီးပှၤခိၣ်နူာ်အပုံစံမး သုသ့ၣ်ညါလီၤမး နာ်က့သုမ့ၢ်ကွၢ်လၢ လံာ်ပူၤလဲၣ်ပူၤ ပကိးမ့ၢ်တဘၣ် တၢ်သးတခါန့ၣ်န့ၣ် အဝဲနအီၣ်န့ၣ် နမ့ၢ်အီၣ်န့ၣ်တနံၤတစဲး မ့မ့ၢ်န့ၣ် ခံသီသၢသီတဘျီ သုတၢ်အီၣ်ဒိအီၣ်ဖိသၣ် ဒီးသုသူၣ်သးသးဘီၣ်န့ၣ် အီၣ်န့ၣ် တလိၣ်သုအီၣ် အီၣ်န့ၣ်တနံၤတတိာ်ခံတိာ် တနံၤတတိာ်ခံတိာ် အဝဲန့ၣ်ကမၤက့ၤလီၤသုခိၣ်နူာ် အဝဲန့ၣ် ဒ်ဘျီန့ၣ် သုဘၣ်အီၣ်တၢ်ဒ်သိးလၢသုထံၣ်သုပြၢဘၣ်န့ၣ် သုဘၣ်အီၣ် ဒ်သိးမုၢ်ခ့ဒီး ထံလူဒီး အဃိလၢတၢ်လၢအအိၣ်ဒီးအယဲၢ်ဖိသ့ၣ်တဖၣ် အဝဲန့ၣ်ကမၤက့ၤလီၤသု ခီပညီန့ၣ် သုထံၣ်သုပြၢ ဒီးဘၣ်ကီလဲၣ် ဖိကံဒီး ဖိကံလီၤန့ၣ် ဘၣ်ကီလၢ ပဝဲပသုသ့ၣ်နၤကရၢ ဖိကံလး ဖိကံလးန့ၣ်အီၣ် အဝဲန့ၣ်ဂ့ၤ ဖိကံလးန့ၣ်ဂ့ၤလၢကဖုဂီၤ ဂ့ၤလၢသူၣ်ဂီၤ ဂ့ၤလၢသဒံဂီၤ ဂ့ၤ ဒီဒူၣ် အဃိန့ၣ် သုမ့ၢ်အီၣ်အူထီၣ်တၢ်လၢအဂ့ၤန့ၣ် အဝဲသးတၢ်ဒိၣ်ကမၤက့ၤ နာ်က့ဒီးတမ့ၢ်လၢနဘၣ်အီၣ်အါတလၢဘၣ် တၢ်အီၣ်ကိးမံၤဒဲးန့ၣ် အဝဲဂ့ၤလီၤဘၣ်ဆၣ်တဘၣ်အီၣ်လူၤကိးအီၣ်လူၤဘၣ် နမ့ၢ်အီၣ်လူၤကိးလူၤဘၣ်န့ၣ် အဝဲကမၤဘၣ်ဒိစ့ၢ်ကီးနတၢ်အိၣ်မူလီၤ နဘၣ်အီၣ်ဖဲ အဃိန့ၣ် စီၤဒၤနံးယ့လးန့ၣ် အဝဲ သုမ့ၢ်ဖးဂ့ၤန့ၣ် သုကထံၣ်ဘၣ်ဒၣ် အဝဲအီၣ်တၢ်န့ၣ် အီၣ်တၢ်ဆၢကတီၢ်ဒ်လဲၣ် အီၣ်တၢ်ဒ်လဲၣ် အဘၣ်မနုၤန့ၣ် အိၣ်ကၢဒီး အဃိသတးန့ၣ်န့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့န့ၣ်လၢနီၢ်ခိနီၢ်သး အဃိန့ၣ် တၢ်လၢစီၤဒၤနံးယ့လးန့ၣ် အဝဲဒ်သိးကအိၣ်ဆူၣ်လၢနီၢ်ခိနီၢ်သးဘၣ်န့ၣ် ဒီးအဝဲလၢနီၢ်သးဘၣ်န့ၣ် အဝဲရ့လိာ်သးဒီးကစၢ်ယွၤ အဝဲဖျါကစၢ်ယွၤကလုၢ်ကထါ ဟ့ၣ်တၢ်ဆၢကတီၢ်လၢကစၢ်ယွၤပှဲၤပှဲၤ တနံၤန့ၣ်သၢဘျီ ဒ်သိးလၢကအိၣ်ဆူၣ်အိၣ်ချ့လၢနီၢ်ခိန့ၣ် အဝဲကတဲာ်ကတီၤတၢ်အိၣ်ဆူၣ်အိၣ်ချ့ဒီးအီၣ်ဝဲဒၣ် အဃိသတးန့ၣ် ဆၢမုၢ်လၢ်လၢ သုတဟါန့ၣ်န့ၣ် သုကကျဲးစၢးမ့ၢ်နီၤ သုကကျဲးစၢး ဒီးမၤ ဒီးကဂ့ၤလၢသုဂီၢ်လီၤမ့ၢ်နီၤ ဆိကမိၣ် အဃိန့ၣ်န့ၣ် ဝံၤလၢအဂၤတခါန့ၣ်န့ၣ် အဝဲမ့ၢ်ပှၤလၢအအဲၣ်ပှၤလၢအပှဲၤလီၤ. စီၤဒၤနံးယ့လးန့ၣ်မ့ၢ်ပှၤလၢအအဲၣ်ပှၤလၢအပှဲၤ အဲၣ်ဒ့သကိး အဃိန့ၣ်န့ၣ် တၢ်လၢစီၤဒၤနံးယ့လးတဂၤလၢအဝဲအတၢ်အိၣ်မူအပူၤန့ၣ် အဝဲမ့ၢ်ပှၤတဂၤလၢ အဲၣ်ဒ့သကိးဒံးမး ဒီးအဝဲမ့ၢ်ပှၤတဂၤလၢအဃုထၢစ့ၢ်ကီးဒ့သကိးလၢအဂ့ၤ ခီဖျိလၢအဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်သူၣ်ဆးသးဆးအဃိသတးန့ၣ် တံၤသကိးလၢယကဘၣ်ရ့အီၤမတၤလဲၣ်, တံၤသကိးလၢယကဘၣ်ဃုထၢမတၤလဲၣ်န့ၣ် အဝဲကကဲထီၣ်တၢ်မၤစၢၤလၢအဝဲအဂီၢ်ဒ်လဲၣ်, အဝဲကကဲထီၣ်တၢ်မၤစၢၤလၢအဂီၢ်ဒ်လဲၣ်, အဝဲနီၤဖးဝဲသ့ဒိၣ်မး. အဃိန့ၣ်ပကထံၣ်ဘၣ်လၢအတံၤသကိးအိၣ်ဂၤလဲၣ်, ပှၤလၢအသ့ၣ်ညါတဲယၤလံ ပှၤလၢလံာ်စီဆှံပူၤ အိၣ်မ့ၢ်အဖးဒီးပှၤ, သုထံၣ်ဧါ, သုသ့ၣ်နီၣ်ဧါ, သုသ့ၣ်ညါလီၤဘၣ်, စီၤကလဲၣ်, အဝဲအတံၤသကိးလွံၢ်ဂၤအဲၣ်လိာ်သးဒိၣ်မး, အဝဲအိၣ်ဒီးတၢ်သူၣ်တီသးရၤ, အဝဲသ့ၣ်လွံၢ်ဂၤန့ၣ် အဝဲသ့ၣ်ဒီသကိးန့ၣ် အသးစဲဘူးလိာ်သး, အဃိန့ၣ် စီၤဒၤနံးယ့လးန့ၣ် အဝဲတုၤလၢအမၤန့ၢ်ဝဲဒၣ် အဝဲမၤနၢၤတၢ်န့ၣ် အဝဲကဲထီၣ်ဘၣ်ဝဲဒၣ် ပှၤကၢဒၣ်လၢ ပဒိၣ်ပှၤလၢပှၤကၢဒၣ်န့ၣ် အဝဲမၢစ့ၢ်ကီး တဲစီၤပၤလၢမၢအတံၤသကိးကျါန့ၣ် ကဘၣ်ကဲထီၣ်စ့ၢ်ကီး အဝဲဃ့ဝဲတၢ်ဖဲဒၣ် ဘၣ်မနုၤအဝဲသ့ၣ်အဲၣ်ဒိးလၢ အသကိးန့ၣ်အိၣ်ဖးဒီး အဃိန့ၣ် အဝဲအိၣ်ဒီးတၢ်အဲၣ်ပှၤလၢအပှဲၤ ဒီးအဲၣ်ဒ့အဲၣ်သကိးလၢ အဝဲတံၤသကိးသ့ၣ်ညါဝဲဒၣ်လၢအသကိးဝဲန့ၣ်မ့ၢ်ပှၤလၢ ကြၢးဒီးယတံၤသကိးလီၤ, ကြၢးဒီးယဘၣ်အဲၣ်လီၤ, ကြၢးဒီးယဘၣ်ရ့အီၤလီၤ, အဝဲနီၤဖးဝဲ. အဃိန့ၣ်ပကကွၢ် ပကဆိကမိၣ်သကိးလၢ စီၤဒၤနံးယ့လးန့ၣ် အဝဲမ့ၢ်ပှၤလၢ တဲလဲၣ်, မ့ၢ်ပှၤတဂၤလၢ ဘၣ်ကွၢ်ဆၢၣ်မဲာ် လၢပကဲတခါန့ၣ် ယအဲၣ်ဒိးတဲသုလၢအဝဲဘၣ်ကွၢ်ဆၢၣ်မဲာ် ဘၣ်ကွၢ်ဆၢၣ်မဲာ်ဒ်လဲၣ်န့ၣ် ပကထံၣ်ဘၣ်လၢအဝဲ စီၤပၤတၢ်မံမီၢ်, စီၤပၤတၢ်မံမီၢ်, စီၤပၤတဲ စီၤပၤန့ၣ်အမံမီၢ်တၢ်, စီၤပၤန့ၣ်အမံမီၢ်တၢ်, ဘီဒုန့ၣ် အဝဲပၢၢ်လီၤဘီဒုန့ၣ် အဝဲကိးဝဲပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢ ကဘၣ်ဖးန့ၢ်အီၤ, ကဘၣ်တဲန့ၢ်အီၤ ဘီပှၤဟဲဘီပှၤ, ပှၤမၤတဘၣ်လၢ အဝဲ နဆိကမိၣ်ကွၢ်မး နမံမီၢ်မနုၤလဲၣ်. အဝဲပပၢ်န့ၣ်နမၢဒၣ် မၢပှၤတဲပၠးအီၤလၢအမံမီၢ်တၢ်က့ၤ, ဘၣ်ဒီးအတၢ်မံမီၢ်န့ၣ် အခီပညီမတၤဒ်လဲၣ်. ပှၤဖးကဘၣ် ပှၤမၤကဘၣ်, အဃိန့ၣ် ပှၤကူၣ်ဘၣ်ကူၣ်သ့ဒီး ပှၤကစၢ်စီၤပၤဧၢ, နမ့ၢ်တဲပှၤလၢနတၢ်မံမီၢ်န့ၣ် ပှၤဖးကသ့လီၤ. မ့ၢ်ဂ့ၤအခဲအံၤန့ၣ် နမံမီၢ်မနုၤလဲၣ်န့ၣ် ပတဲတဘၣ်ဘၣ်. နဃုပှၤကညီလၢဟီၣ်ခိၣ်ချၢန့ၣ် ပှၤဖးတၢ်တဘၣ်ဘၣ်, ပှၤတဲပၠးနၤတဘၣ်ဘၣ်, နမံမီၢ်မနုၤ. ဖဲန့ၣ်အဆၢကတီၢ်န့ၣ် စီၤပၤဟ့ၣ်လီၤတၢ်ကလုၢ်လၢပှၤကဘၣ်မၤသံက့ၤက့ၤပှၤကူၣ်ဘၣ်ကူၣ်သ့လၢအဝဲထံကီၢ်ခဲလၢာ်လီၤ. ဖဲန့ၣ်အခါန့ၣ် အဝဲပာ်ဃုာ်ဒီး စီၤဒၤနံးယ့လးတၢ်သကိးတဖၣ်, စီၤဒၤနံးယ့လးန့ၣ် အဝဲ ပကတဲလဲၣ် လၢထံကီၢ်ဖဲန့ၣ်န့ၣ် အဝဲပာ်ထံကီၢ်ကဲထီၣ်ပှၤကူၣ်ဘၣ်ကူၣ်သ့အဃိန့ၣ် ဖဲန့ၣ်န့ၣ် ပှၤမၤသံတၢ်အဃိန့ၣ် လဲၤလၢစီၤဒၤနံးယ့လးအိၣ်, ဘီတခီစီၤဒၤနံးယ့လးတဲပၠးတၢ်ကလုၢ်, အဝဲတဲဘၣ်မနုၤအဃိစီၤပၤန့ၣ် ဘၣ်ဟ့ၣ်လီၤတၢ်ကလုၢ်သ့တက့ၢ်လၢ ပမၤသံတၢ်န့ၣ်လီၤ. ဖဲန့ၣ်န့ၣ် အဝဲတဲ ဆှၢတၢ်လၢစီၤပၤအိၣ် ဒီးအဝဲလဲၤဝဲန့ၣ် ဃ့ကညးဝဲ, အဝဲအိၣ်ဒီးတၢ်သူၣ်ဒူသးဒူလီၤ, တပျံၤစီၤပၤဘၣ်. ဝဲတဲဒၣ်ဟ့ၣ်အတၢ်ဆၢကတီၢ်, ဖဲန့ၣ်န့ၣ် အဝဲလဲၤဝဲန့ၣ် ဃ့ကညးဝဲစီၤပၤဟ့ၣ်အတၢ်ဆၢကတီၢ်, ဘီဝဲဟဲက့ၤန့ၣ် ဟဲက့ၤတဲဘၣ်သကိး, ဘီဝဲသ့ၣ်ဒီသကိးတဂၤန့ၣ် ပာ်ဃုာ်အသး လၢတၢ်သးတခိၣ်ဃီ, ဒီးဃ့ဘါထုကဖၣ်. အဃိန့ၣ်န့ၣ် ခီဖျိလၢအဝဲ ပကလဲၤသန့ၤသးလၢယွၤဃ့ၢ်ဆူကစၢ်ယွၤအအိၣ်အဃိသတးန့ၣ်, လၢမုၢ်နၤခီန့ၣ် အဝဲထံၣ်တၢ်လၢညါခီဒီးကစၢ်ယွၤဒုးထံၣ်အီၤလၢစီၤပၤအတၢ်မံမီၢ်, ဒီးစီၤပၤမံမီၢ်တၢ် ခဲလၢာ်ခဲလၢာ်သ့လီၤ. ဖဲန့ၣ်န့ၣ် အဝဲလဲၤလၢစီၤပၤအိၣ်, ဒီးလဲၤလၢစီၤပၤအိၣ်ဒီး အဝဲတဲဝဲဒ်လဲၣ်န့ၣ်, တဲဝဲဒၣ် စီၤဒၤနံးယ့လးအဆၢဒိၣ် 2 အဆၢဖိ ပကွၢ်ဖဲ 31 ဒီး 32 နီၤ, လံာ်စီဆှံ သုဖံဖးဒီးဖးအီၤလီၤ, ဘၣ်သ့ၣ်သ့ၣ်ဖးလၢလၢ ပတလၢအန့ၣ်, သုမ့ၢ်ဖးလၢသုကစၢ်န့ၣ်ဂ့ၤဒိၣ်. နဲဒၣ်စီၤပၤဧၢ, နကွၢ်တၢ်, ဒီးကွၢ်ကွၢ်, တၢ်ဂီၤတၢ်ဖှီၣ်ဖးဒိၣ်လီၤ. မ့ၢ်အဒိၣ်အထီ, ဒီးကယဲၢ်ကယုၢ်ဒိၣ်မးလီၤ. ဒီးဆၢထၢၣ်လၢနမဲာ်ညါဒီးအတ့ၢ်အဂီၢ်, အိၣ်ဝဲဒီးအကဟုကညီၢ်ဒိၣ်လီၤ. တၢ်အဂီၤန့ၣ်မ့ၢ်အံၤ, အခိၣ်န့ၣ်ထူစီ, အသးနါပှၢ်ဒီးအစုန့ၣ်စ့, အဟၢဖၢဒီးအကံၢ်ဒူၣ်န့ၣ်တိၤ, အခီၣ်ဒူၣ်န့ၣ်ခး, အခီၣ်လၢ်မ့ၢ်ထးတနီၤကပံာ်တနီၤလီၤ. အဃိန့ၣ် ပကတဲလၢအပူၤလီၤ, အဝဲ လဲၤတဲပၠးက့ၤစီၤပၤလၢအမံမီၢ်, တၢ်မံမီၢ်အဂ့ၢ်အကျိၤလၢ စီၤပၤမံမီၢ်တၢ်န့ၣ် မ့ၢ်ဝဲဒၣ်တၢ်အဂီၢ်တမံၤန့ၣ် အိၣ်ဝဲဒၣ်ပနီၣ်တဘ့ၣ်ခါ. အဃိန့ၣ် တၢ်ပနီၣ်လၢတၢတခါလၢအမ့ၢ်ထူန့ၣ်မ့ၢ်ဝဲဒၣ် စီၤပၤတဂၤဃီအကစၢ်န့ၣ်လီၤ. စီၤပၤတဂၤန့ၣ် ပှၤလၢအဝဲအမံမီၢ်လၢအကစၢ်လီၤ. အဝဲဖဲန့ၣ်အစိၤဖဲန့ၣ်န့ၣ် စီၤပၤဝဲန့ၣ်န့ၣ် အအိၣ်ဒီးတၢ်စိတၢ်ကမီၤ, အဝဲထံကီၢ်ဒိၣ်ထီၣ်ဒီးလဲၤထီၣ်လဲၤထီတုၤဒၣ်လဲာ်လၢအတၢ်ပၢတၢ်ပြးဒိၣ်အဖဲန့ၣ်န့ၣ် တၢ်ထူထူအါ, တၢ်ထူထူအါ. အဃိန့ၣ် စီၤဒၤနံးယ့လး ခဲအံၤအခါန့ၣ် တၢ်မံမီၢ်လၢအခိၣ်တီလၢထူန့ၣ်မ့ၢ်ဒၣ်နၤ, မ့ၢ်ဝံၤန့ၣ် ပှၤလၢခံန့ၣ် ကဟဲထီၣ်ဝဲဒၣ်တစိၤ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 , ထူဝံၤဘျီ တၢ်န့ၣ်စ့အစိၤစ့ဘျီ တိၢ်ဘီတိၢ်ဘီဘျီ ကဟဲဝဲတဆီဆီ. အဃိန့ၣ် စီၤဒၤနံးယ့လး ဖးလၢစီၤပၤတၢ်မံမီၢ်န့ၣ် မုၢ်မဆါတနံၤညါအံၤ သုသ့ၣ်ညါ တပံာ်လီၤဃီ, တပံာ်လီၤထးန့ၣ် ဖဲန့ၣ်တဲဝဲဒၣ် အခီၣ်လၢ်မ့ၢ်ထးတနီၤ ဒီးကပံာ်တနီၤ, အခဲအံၤနစိၤအကတၢၢ်အခဲအံၤ တုၤလၢပစိၤလံ. ပှၤဆိကမိၣ် ထံကီၢ်ဟီၣ်ခိၣ်ဒီဘ့ၣ် တၢ်ပၢတၢ်ပြးအတၢ်သူတၢ်ပီးတၢ်လီလၢသုးအတၢ်ပီးတၢ်လီ တၢ်စုကဝဲၤခဲလၢာ်ခဲဆ့န့ၣ် အဝဲန့ၣ်ယီၢ်သးဒီးထူဒီးကပံာ်, ယီၢ်သးထးဒီးကပံာ်, ဘျီန့ၣ်တဲဝဲဒၣ်လဲၣ် အခီၣ်လၢ်မ့ၢ်ထးတနီၤ ဒီးကပံာ်တနီၤလီၤ. နကွၢ်ဒံးတၢ် တုၤအစုတအိၣ်ဘၣ်ဒီး တၢ်ကူၣ်တဲာ်ကွံာ်လၢၢ်တဖျၢၣ်လၢအဘၣ်တိဘၣ်ထံးဒီး တၢ်ဂီၤလၢအမ့ၢ်ထးဒီးကပံာ် ဒီးမၤလီၤကလ့အီၤလီၤ. အဃိန့ၣ် တၢ်လၢလၢၢ်တဖျၢၣ်န့ၣ် သုသ့ၣ်ညါ ပှၤလၢအသ့ၣ်ညါတဲ တၢ်လၢလၢၢ်တဖျၢၣ်န့ၣ်မ့ၢ်ကစၢ်ယ့ၣ်ၡူးခရံာ်. အဃိန့ၣ် သုဘၣ်ဃုသ့ၣ်ညါ အခဲအံၤ စိၤလၢလၢၢ်တဖျၢၣ်န့ၣ် ဟဲမၤလီၤကလ့ လဲသ့ၣ်, ထံကီၢ်လၢ ပဒိၣ်ပပြး စီၤလိၤစီၤပၤ လၢအပၢပြးတၢ်လၢဟီၣ်ခိၣ်ချၢလၢကဒိၣ်စိ ခဲအံၤလၢ အိၣ်ဒၣ်လၢနၢၤတဖျၢၣ်ကဘၣ်ဟဲမၤလီၤကလဲာ် ပှၤမၤမၤတံၢ်, အဃိန့ၣ်န့ၣ် ကစၢ်ခရံာ်မ့ၢ်ဟဲဘီဒီး ဝံၤလီၤန့ၣ် တၢ်ပၢတၢ်ပြးလၢဟီၣ်ခိၣ်အိၣ်လၢ အဃိန့ၣ်ဟီၣ်ခိၣ်အစိၤကတၢၢ်လီၤမူလီၤလံ, ကစၢ်ခရံာ်မ့ၢ်ဟဲဘီန့ၣ်န့ၣ် အဝဲဘီမုၢ်ဒိၣ်စိတသ့တအိၣ်လၢၤဘၣ်, အိၣ်ဒၣ်လၢၢ်တဖျၢၣ်န့ၣ် ကအိၣ်ဆိ, ပမ့ၢ်ဆဲးဖးဆူမဲာ်ညါန့ၣ် လၢၢ်တဖျၢၣ်န့ၣ် ကမၤသးဒ်လဲၣ်, အဝဲကဒိၣ်ထီၣ်ထီထီၣ်ဒီး အဘီမုၢ်တလၢၤဘၣ်. အဃိန့ၣ် က့ၤဖးစီၤဒၤနံးယ့လး အဂ့ၢ်လီၤနံၤလီၤဆဲး, ဒီးသုတသ့ၣ်ညါလီၤနံၤလီၤဆဲး လၢစိၤဆၢကတီၢ် တဆၢကတီၢ် တဆၢကတီၢ် တၢ်မၤအသးသ့ၣ်တဖၣ်, အဃိန့ၣ်လၢၢ်တဖျၢၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်, ဒီးကဟဲလီၤစံၣ်ညီၣ်က့ၤ ဘီမုၢ်လၢအဒိၣ်စိလၢဟီၣ်ခိၣ်လၢအမၤတရီတပါဟီၣ်ခိၣ်, လၢမၤအၢမၤနး ကစၢ်ယွၤအဖိအလံၤသ့ၣ်တဖၣ်, အဃိသတးန့ၣ် ကစၢ်ယ့ၣ်ၡူးခရံာ်ကဟဲစံၣ်ညီၣ်တၢ်ကစၢ်လီၤ. အဃိန့ၣ် ပမ့ၢ်ဖးလၢလံာ်လီၣ်ဖျါပူၤန့ၣ် ကစၢ်ခရံာ်မ့ၢ်ဟဲဘီန့ၣ် အဝဲကအိၣ်ဒီး ပကတဲလၢအသုးမုၢ်သံၣ်ဘိ, ဒီးကအိၣ်ဒီးတၢ်စုကဝဲၤလီၢ်ခီလီၢ်ခိၣ်လၢ ကဒုးမၤဟးဂီၤကွံာ်ဝဲဒၣ် ပှၤအၢပှၤသီ ဘီမုၢ်လၢဟီၣ်ခိၣ်, အဃိန့ၣ် စီၤဒၤနံးယ့လးအပူၤ ဒီးဝံယၡါယၤအပူၤ ဒီးလံာ်လီၣ်ဖျါအပူၤ, အဝဲန့ၣ်သုမ့ၢ်ဖးအီၤလီၤတံၢ်လီၤဆဲးန့ၣ် သုကသ့ၣ်ညါဘၣ်လၢ တၢ်အိၣ်သးလၢမုၢ်မဆါတနံၤညါအံၤ, အဃိသတးန့ၣ် ပဂ့ၢ်ဂံၢ်ဘါသုလၢတနံၤညါကစၢ်ယွၤကလုၢ်ကထါ တဘၣ်ကၢၣ်ဘါထုကဖၣ်လၢန့ၣ်လီၤ. မ့ၢ်ကၢၣ်ထုကဖၣ်သုလၢ ဂီၤတဂီၤ အတဂီၤ သုကတဲဆၢယၤနီတဂၤ သးဖိသးလံၤ သုမ့ၢ်ပၢၢ်လီၤန့ၣ် တၢန့ၣ်စံးဘျုးကစၢ်ယွၤ, ခံန့ၣ်ဃ့ပျၢ်သုတၢ်ကမၣ်, သၢန့ၣ်ဃ့တၢ်လၢသုအဲၣ်ဒိးသးလီၤ ဂီၤတဘျီဟါတဘျီအတၢ်ကတၢၢ်ကမၤ, တမ့ၢ်တၢ်ကီတၢ်ခဲ တမ့ၢ်တၢ်ကီတၢ်ဆှံဘၣ်. ခီဖျိလၢသုတမၤအဃိန့ၣ် တၢ်လၢသုအဲၣ်ဒိးမၤန့ၣ် သုတမ့ၢ်တၢ်လၢသုသးလီသုတမၤတမ့ၢ်ဘၣ်. အဃိန့ၣ် သုမ့ၢ်မၤလီၤစီၤဒၤနံးယ့လးန့ၣ် အဝဲ သုကမၤနၢၤတၢ်, စီၤဒၤနံးယ့လးန့ၣ် ခီဖျိလၢအဝဲမၤဝဲဒ်န့ၣ်အဃိန့ၣ် ပှၤကူၣ်အီၤ, ပှၤလဲၤတ့ၢ်လီၤလၢခ့ယုၢ်ကပူၤ, no, အဝဲတကဲဘၣ်, အဝဲတအံၤဘၣ်. ဘၣ်မနုၤန့ၣ် အဝဲနာ်လံကစၢ်ယွၤလီၤတံၢ်လီၤဆဲး, ဘီဒ်န့ၣ် အဝဲသ့ၣ်ညါတၢ်လၢကစၢ်ယွၤန့ၣ် ကမၤပူၤဖျဲးအီၤ, အဃိန့ၣ်န့ၣ် အဝဲခ့ယုၢ်တအီၣ်ဘၣ်. တုၤလၢပှၤလဲၤထံၣ်လီၤလၢခ့ယုၢ်ကပူၤန့ၣ် ပှၤလၢအကူၣ်အီၤတရၢန့ၣ် ပှၤထၢနုာ်ပတာ်က့ၤအီၤန့ၣ် ခ့ယုၢ်အီၣ်လၢာ်ကၠီ, မၤလီၤတတုၤဘၣ်, ခ့ယုၢ်ကျးအီၤဝဲဒၣ်ဘၣ်ကီ. အဃိန့ၣ်န့ၣ် အဝဲမ့ၢ်ပှၤတဂၤလၢ ပကတဲ အတၢ်ကွၢ်ဆၢၣ်မဲာ်တမ့ၢ်တၢ်ကျိၤဘၣ်. တၢန့ၣ် ဘၣ်ဖးန့ၣ် ဘၣ်တဲပၠးတၢ်န့ၣ် စီၤပၤလၢအမံမီၢ်တၢ်အက့ၢ်အဂီၤဒီး ဘၣ်ဖးန့ၢ်ဝဲဒၣ်အခီပညီ, ခံခါတခါန့ၣ် အဝဲဘၣ်ဖးန့ၢ်ဝဲဒၣ် တုၤလၢဟဲကွဲးလီၤသးလၢတၢ်ဒိၣ်ပာ်လုၢ် အခီပညီ အဃိန့ၣ်န့ၣ် သၢန့ၣ် အဝဲဘၣ်ကွၢ်ဆၢၣ်မဲာ်ပှၤတ့ၢ်လီၤလၢခ့ယုၢ်ကပူၤ, အဝဲအတၢ်ကွၢ်ဆၢၣ်မဲာ်သၢခါန့ၣ် သုဆိကမိၣ်ဘၣ်, မ့မ့ၢ်နၤယၤယၤပကွၢ်ဆၢၣ်မဲာ်တန့ၢ်ဘၣ်, တသ့ဘၣ်. အဝဲခီဖျိလၢ သန့ၤသးလၢကစၢ်ယွၤ, ဒီးအဝဲ ဒ်လဲၣ်ဒ်မုၢ်က မ့ၢ်ပှၤတဂၤလၢအပာ်လုၢ်ပာ်ပှ့ၤလီၤသး, ဒီးမ့ၢ်ပှၤတဂၤလၢအသးကပီၤဒီးအဲၣ်, အဃိန့ၣ် အဝဲမ့ၢ်ပှၤတဂၤလၢအမၤနၢၤ, အဃိန့ၣ် တၢ်လၢပှၤသးစၢ်ဒ်စီၤဒၤနံးယ့လးန့ၣ် အဝဲမ့ၢ်ပှၤတဂၤလၢ ပှၤစိာ်အီၤဆူ ကီၢ်အံၣ်စရ့လးဒီးပှၤလၢစုလၢ်န့ၣ် ပှၤကဲကုၢ်, အခီပညီပှၤကဲကုၢ်, ပဝဲနၤယၤသုဝဲဖိလံၤသ့ၣ်တဖၣ် သုတဟဲဒ်သိးကုၢ်ဘၣ်, သုဟဲဒိးဘၣ်ကဘီယူၤဂ့ၤဂ့ၤဝါဝါ, သုဟဲအိၣ်ဘၣ်ဂ့ၤဂ့ၤ, သုမိၢ်သုပၢ်လၢန့ၣ်ဘၣ်ကူၣ်ဆါခီၣ်ဆါသး, ဒီးဟ့ၣ်လီၤသးလၢသုဂီၢ်, ဒ်သိးသုကအိၣ်ဘၣ်ကၠိဘျ့ဘျ့ဆှီဆှီ, သုတၢ်ခွဲးတၢ်ယာ်ဂ့ၤန့ၢ်ဒ်စီၤဒၤနံးယ့လးန့ၣ်, အဃိန့ၣ် သုမ့ၢ်ကျဲးစၢးအိၣ်မူ ကွၢ်လိစီၤဒၤနံးယ့လးန့ၣ် သုတၢ်အိၣ်မူန့ၣ် ကကဲဘျုးဒိၣ်န့ၢ်စီၤဒၤနံးယ့လး, အဝဲန့ၣ်အိၣ်ဒီးတၢ်နာ်လီၤ. သုကကဲဘျုးလၢသုဟံၣ်ဖိဃီဖိအဂီၢ်, သုကကဲဘျုးသုတၢ်အိၣ်ဖှိၣ်အဂီၢ်, သုကကဲဘျုးလၢသုထံသုကီၢ်သုပှၤကလုာ်အဂီၢ်, အဃိဒၣ်န့ၣ် တၢ်ခဲလၢာ်န့ၣ် ယဆၢမုၢ်လၢ်ဒီးလၢ ခါဆူမဲာ်ညါ တဘၣ်ကၢၣ်ဘါထုကဖၣ်တဂ့ၤ, တဘၣ်ကၢၣ်ဖးလံာ်စီဆှံတဂ့ၤ, အဃိသတးန့ၣ် ဒိကနၣ်သုမိၢ်သုပၢ်ကလုၢ်, ဒိကနၣ်စ့ၢ်ကီးသုခိၣ်သုနၢ်, မ့ၢ်တဲသုလၢကနၣ်, မ့ၢ်မၢသုလၢမၤတၢ်လၢသုမၤသ့, ပှၤမုာ်ဆူၣ်ဘါဆူၣ်, လၢခံကတၢၢ်န့ၣ် ယအဲၣ်ဒိးတဲသု, ယအဲၣ်ဒိးတဲတၢ်တစဲးဖိ, ယလံာ်စၢ်တၢ်ခါန့ၣ် ယတၢ်စၢ်ခါန့ၣ် တၢ်လၢပှၤသူၣ်စၢ်သးဘီၣ်န့ၣ် ယသ့ၣ်ညါဘၣ်, ပတအိၣ်လီၤတဲာ်ကီကဘၣ်အဝဲန့ၣ် အိၣ်ဒီးတၢ်သူၣ်ဒူသးဒူ တပျံၤတၢ်ဘၣ်. ယတၢ်စၢ်ခါဖဲန့ၣ်အခါ ယအိၣ် 17 နံၣ်, ယဘၣ်ကွၢ်ဆၢၣ်မဲာ်ဒီးဒုၣ်ဒါ, ဖဲန့ၣ်န့ၣ် ပှၤပျံၤအီၤလၢာ်လဲၣ်, ပယီၤသုးခိၣ်နၢ်န့ၣ် အဝဲအမံၤလၢ ကိၣ်စိရ့ၣ်, ခလရ 53 ခွဲ 3 အဝဲန့ၣ်စၢ်ခံဖီ, ဒိၣ်မး ဘီ အဝဲတဲဒၣ်ကလးဒၣ်အ့မ့ၢ်ဒၣ်ဘီဒီး ထိလီၤဒီးစပၢခိၣ်, ကွၢ် ကွၢ်ဒီးကွၢ်ဒီး ဘၣ်တမၤတၢ်လီၤတံၢ်ဒီး အ့မ့ၢ်လၢ မၢအီၤဘၣ်နၤ နဘၣ်မၤန့ၢ်အတၢ် မၢနၤ နကဘၣ်မၤကလီၤ ဒ်ခံလီၤန့ၣ် ယဲယပုၢ်ဒ် ဒိၣ်အသံသံမူမူလဲၣ် ပှၤညီလၢမ့ၢ်လီၤမၢသးဒီးမ့ၢ်န့ၣ်ဝဲဒၣ်အံၤ ဘီအဝဲထိလီၤစပၢခိၣ်တက့ၢ် တၢ်ထိတက့ၢ်, ဘီအဝဲကွၢ်ယၤထုးဒီး အ pistol ဘီဝဲနဲၣ်ဝဲဒၣ်, ယမ့ၢ်ခးသံနၤခဲန့ၣ် နကသံလီၤဝဲ, နသးသမူန့ၣ်အိၣ်ဒီးယစုပူၤလီၤဝဲ, ဘီယဲဒၣ်အံၤတပျံၤလဲၣ်, ယကးဆ့ကၤခံဆၢ, အန့ၣ်ယပျံၤလီၤဆ့ကၤအဖီခိၣ် ယအီၣ်လီၤယသးသမူ, ယတၢ်ဖး ယတၢ်စုကဝဲၤတအိၣ်လၢယကထီဒါနၤနီတမံၤဘၣ်, နတအိၣ်ဒီးတၢ်စုကဝဲၤလၢနကခးသံလဲၣ်, ခးသံယဲယသံဘူးက့ၤဒီး, ဘၣ်မနုၤလဲၣ်န့ၣ်, ယမ့ၢ်သံန့ၣ်မး ယတနၢ်ဟူဘၣ်လၢ နတမၢအီၣ်ဘၣ်ယၤဒီး ဘီယတမၤဘၣ်န့ၣ်တၢ်နီတမံၤဘၣ်, ဘီဒုန့ၣ်, ခုမံၤဘၣ် ယမ့ၢ်သံန့ၣ် ယက့ၤလၢမူခိၣ်အံၤဒီး နဲဒၣ်န့ၣ် နခးသံယၤဝံၤ နကလဲၤဖဲလဲၣ်ဒီး, နခးသံယၤဝံၤန့ၣ် နဆိကမိၣ်ကွၢ် နကလဲၤဖဲလဲၣ်, နမ့ၢ်သံမုၢ်တနံၤန့ၣ် နကလဲၤအိၣ်ဖဲလဲၣ်, ယတဲလီၤဘူး နမ့ၢ်ဘူးခးသံယၤလီၤ ယသံဘူးဒီး, ကွၢ်ဝဲအဘီ, ကၠီၣ်ထံတၢ်မၤဝဲကနၣ်ထံ, ကနၣ်ထံတၢ်ယၤခီယၤခီဘၣ်ဝဲ, ထုးလီၤယၤကျိဖုၣ်လၢအန့ၣ် အတၢ်န့ၣ်, အတီၢ်, ဘီက့ၤခီၣ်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 လၢအစခါန့ၣ် ဘၣ်ယကွၢ်လၢခံ, တဲနီၢ်ကီၢ်ပှၤလၢ, ပှၤဒီဒူၣ်ဝဲ ပှၤပယီၤ ပှၤန့ၣ် ဖိဒံဖိသၣ်အီၤ သူၣ်စၢ်သးဘီၣ်အီၤ သူၣ်က့သးဘီၣ်, ဘီဒီးဖါတံၢ်တၢ်န့ၣ် ပကျိးပသံန့ၣ် အဝဲတဲဒၣ်, အ့ၣ်ဒၣ်အသးမၤတအိၣ်လၢသးတအိၣ်, တၢ်ဆိကမိၣ်သးဒ်မ့ၢ်အချိအချိခါန့ၣ် ကမုၢ်ဆါဆံလဲၣ်, မ့ၢ်ပမ့ၢ်ပှၤမ့ၢ်ခးသံနၤလၢယမဲာ်ညါဒ်ယဲဒၣ် ယဘၣ်သံလီၤဒၣ်, ယလီၤက့ၤသံလီၤဒၣ် ယကွၢ်တဘူၣ်ဘၣ်ဝဲ ဘျီယတဲဘၣ်နီတမံၤဘၣ်, ဘျီအိၣ်တစိၤဘျီဒၣ်အဝဲမၢအပျဲၢ်လဲၤလီၤ, အဝဲတဲဒၣ်တၢ်တအဲၣ်ဒိးထံၣ်န့ၣ်သး, တၢ်တအဲၣ်ဒိးထံၣ်န့ၣ် ပှၤနီၢ်နၤဟးလီၤ, ဘျီဒီးဟဲက့ၤ, ဘျီယသ့ၣ်ညါလီၤမး အဝဲန့ၣ်တမ့ၢ်လၢ ယဂံၢ်ဘၣ်, ဘၣ်မနုၤယဲယၤခီဖျိန့ၣ်, ယအဲၣ်ဒိးတဲသုလၢယဘါထုကဖၣ်တၢ်ဆူၣ်, ယၤန့ၣ်ယသန့ၤသးလၢကစၢ်ယွၤ, အဃိန့ၣ်, ယမ့ၢ်ဘၣ်ကွၢ်ဆၢၣ်မဲာ်တၢ်တခါခါန့ၣ် အါတက့ၢ်ယမၤနၢၤတၢ်ဖဲလဲၣ်, အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါသုလၢ ပာ်ဒိၣ်တၢ်ထုကဖၣ်, ဒီးလံာ်စီဆှံတိၢ်နီၣ်လၢသုသးပူၤ, အဃိန့ၣ် ယဲယၤခီဖျိန့ၣ် ယမ့ၢ်ဘါထုကဖၣ်န့ၣ် လံာ်စီဆှံဘါထုကဖၣ် ပှၤလံာ်စီဆှံ ဒီးယမၤနၢၤတၢ်ခီဖျိ, ယတတူၢ်ဆူၣ်သး ခီပညီယဆူၣ်အီၤ, အါတက့ၢ်လၢ ယမၤနၢၤတၢ်လီၤ. အဃိန့ၣ် ယမ့ၢ်တဲတၢ်သုယဂ့ၢ်ခိၣ်ဒီဒူၣ် ထဲအလီၤပျံၤလီၤ လၢတၢ်သံကဒုကစၢၢ်ဆူပူၤဘၣ်လဲၣ်, ယလီၤဘၣ်သ့ပယီၤကမၤသံယၤတဒူၣ်ဘျီညါ, အဃိန့ၣ် အခဲအံၤယတဲပၠးသုတခါဘၣ်. အဃိန့ၣ် ယအဲၣ်ဒိးတဲသုလၢ ဘါထုကဖၣ်ဆူၣ်ဆူၣ်, ဖးလံာ်စီဆှံအါအါ, နာ်ကစၢ်ယွၤကလုာ်ကလုာ်, အဝဲန့ၣ်သုကမ့ၢ်ပှၤလၢအမၤနၢၤတၢ်. အဃိန့ၣ် ယသန့ၤသးလၢကစၢ်ယွၤဒီး ယဘါထုကဖၣ်ဆူၣ်ဆူၣ် ကစၢ်ယွၤအိၣ်ဒီးယၤအဃိန့ၣ် ယတသံဘၣ် ဒီးမ့ၢ်ယမူဒီးယတသံတကဲလီၤ. အဃိန့ၣ် ယသ့ၣ်ညါလၢကစၢ်ယွၤပာ်ဖှိၣ်ညါ, တၢ်လၢယမၤသ့န့ၣ် ယမၤအီၤလၢအဂ့ၤကတၢၢ်. အဃိသတးန့ၣ် သုဝဲဒၣ်န့ၣ် သုတၢ်လၢအအိၣ်ဒီဒူၣ် မၤအီၤလၢအဂ့ၤကတၢၢ်, သုလဲၤဖဲလဲၣ် သုအိၣ်ဖဲလဲၣ်, တၢ်မၤလၢသုမၤတခါန့ၣ် မၤအီၤလၢတၢ်သး တၢ်သူၣ်ဒီးမၤလၢတၢ်အဲၣ်လၢန့ၣ် ဘၣ်ဒီးကစၢ်ခရံာ် သုတၢ်စူၢ်တၢ်နာ်လၢကစၢ်ယွၤ. အဃိသတးန့ၣ် ခဲလၢာ်ခဲဆ့န့ၣ် ကစၢ်ယွၤမၤသ့လီၤ. မ်ယွၤဆိၣ်ဂ့ၤသု, ဒီးကွၢ်က့ၤသု, အံးက့ၤကွၢ်က့ၤသု, ဒီးတုၤလၢတၢ်